လၢအဂ့ၤ ဒီပုၢ်ဒီဝဲၢ်တံၤသကိးကိးဒံနီၢ်ဂၤဒဲးနီၤ, တနၤညါယကပာ်ဖျါထီၣ်ပှၤလၢအသူၣ်ဂ့ၤသးဝါတဂၤ ဆှၢဃီၤဝဲဒၣ်တၢ်မၤစၢၤ ဘၣ်ဆၣ်သနာ်က့ဒီးန့ၣ်ဒီး ဘၣ်ဒိဆါနီၤ လၢအဝဲဒၣ်တအဲၣ်မၢယပာ်ဖျါထီၣ်အမံၤဘၣ်နီၤ, ယတဲအီၤဘၣ်ကိးနၤလၢ တၢ်မံၤတၢ်သၣ်ဖဲလဲၣ်တခါလဲၣ်လဲၣ်နီၤ, အဝဲဒၣ်တဟ့ၣ်အီၤခွဲးနီတခါဘၣ်နီၤ, ကိးလၢ အဝဲတမံၤဂ့ၤတမံၤဂ့ၤဒီးတဟ့ၣ်ယကိးဘၣ်, အဃိသတးဒီးယမၤတဘၣ်ဘၣ်နီၤ, ပကတဲညီလၢ ဒီပုၢ်ဝဲၢ်မုၣ်တဂၤ လၢတပာ်ဖျါထီၣ်အမံၤဘၣ်န့ၣ်လီၤ. အဝဲဒၣ်ဆှၢဃီၤဝဲဒၣ်စ့လၢယစုပူၤခဲလၢာ်န့ၣ် 25,079 ဘးဒီး 88 စတၢၣ်, 88 စတၢၣ်ခါန့ၣ် ယတဒိးန့ၢ်ဘၣ်ဘၣ်, ယန့ၢ်ဘၣ်ဝဲဒၣ် 25,097 ဘးတီတီန့ၣ်လီၤ. ဒီးဒီပုၢ်ဝဲၢ်မုၣ်တဂၤအံၤန့ၣ် အဝဲဒၣ် အိၣ်ဝဲဒၣ်တၢ်လီၢ်န့ၣ်လၢ Omaha လၢ Nebraska ကီၢ်အမဲရကၤန့ၣ်လီၤ. ဒီးအဝဲဒၣ် စ့သ့ၣ်တဖၣ်အံၤန့ၣ် ဒီပုၢ်ဝဲၢ်မုၣ်တဂၤအံၤန့ၣ် မၢလီၤဃာ်ယၤတဲဝဲဒၣ် မၢမၤစၢၤဝဲဒၣ် KTG လၢကပှ့ၤကါအဂီၢ်န့ၣ် စ့ 21,009 ပီၢ်, 21,009 ပီၢ်, ဝံၤဘျီန့ၣ် အစ့န့ၣ်အိၣ်တ့ၢ်က့ၤဝဲဒၣ် 31,097 ဘးန့ၣ် အဝဲဟ့ၣ်လီၤယၤ လၢတၢ်လဲၤတၢ်က့ၤတၢ်သူတၢ်သွဲအဂီၢ်န့ၣ်လီၤ. အဝဲအံၤန့ၣ်ဒီး စံးဘျုးစံးဖှိၣ်ဘၣ်ဒီပုၢ်ဝဲၢ်မုၣ်တဂၤအံၤဒိၣ်မး, အဝဲဒၣ်မ့ၢ်ပှၤထဲတဂၤလၢတနံၤညါအံၤ လၢဆှၢဃီၤဝဲဒၣ်တၢ်မၤစၢၤန့ၣ်လီၤ. အဃိသတးဒီးန့ၣ်ဒီး တၢ်ဘျုးတၢ်ဖှိၣ်ဒိၣ်မးလီၤ လၢအဝဲဒၣ် ဆှၢဃီၤမၤစၢၤဝဲဒၣ်တဘျီညါအံၤ တၢ်ဘျုးဖးဒိၣ်လီၤ. လဲၤကဒါက့ၤလၢတၢ်ပာ်ဖှိၣ်နီၤ, အဝဲဒၣ်တနံၤညါအံၤဒီး ခီဖျိလၢပဒိးန့ၢ်ဘၣ်ဝဲဒၣ်စ့ထဲတဂၤအဃိသတးဒီးန့ၣ် စ့ပာ်ဖှိၣ်ကဒါက့ၤလၢ KTG ကပှ့ၤကါအဂီၢ်န့ၣ် ဒိးန့ၢ်ဘၣ်ဝဲဒၣ်တၢ်မၤဘူၣ်ခဲလၢာ်လံခဲ ပာ်ဖှိၣ်ကဒါက့ၤခဲလၢာ်န့ၣ် န့ၢ်ဝဲဒၣ် 1,774,000 ပီၢ်, 1,774,000 ပီၢ်တီတီလံန့ၣ်လီၤ. စံးဘျုးစံးဖှိၣ်ဘၣ်ဒီပုၢ်ဒီဝဲၢ်သ့ၣ်တဖၣ် ခါခါအံၤစ့ဒီး ဘူးထီၣ်ကတုၤလၢခံကလီၢ်လံ, ဘူးထီၣ်ကတုၤလၢခံကလီၢ်လံ. အဃိသတးဒီး ယဆိကမိၣ်လၢ KTG သနာ်က့ အကစၢ်ဒီးအသးဒီးကလဲၤဝဲဒၣ်ခုၣ်လိၣ်နွဲၣ်လိၣ် ခုၣ်လိၣ်နွဲၣ်လိၣ်, မ့ၢ်ကန့ၢ်ဧါ မ့ၢ်တန့ၢ်ဧါ ကကန့ၣ်မ့ၢ်နီၤ, ဘၣ်ဆၣ်သနာ်က့ဒီး စံးဘျုးယွၤလီၤ. စံးဘျုးဘၣ်စ့ၢ်ကီးဒီပုၢ်ဒီဝဲၢ်သ့ၣ်တဖၣ်ကိးဒံနီၢ်ဂၤဒဲးဒိၣ်မး လၢသုဆှၢဃီၤတၢ်မၤဘူၣ်ကွ့ၢ်ကွ့ၢ်လီၤ. ခါခါအံၤန့ၣ်ဒီး န့ၢ်ဝဲဒၣ် 1,774,000 ပီၢ်လံန့ၣ်လီၤ. အိၣ်တ့ၢ်က့ၤဖးအါဒံးညါ, ဘၣ်ဆၣ်သနာ်က့ဒီးနာ်သကိး လၢကလၢထီၣ်ပှဲၤထီၣ်သပှၢ်ကတၢၢ်န့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်ပဒီပုၢ်ဝဲၢ်မုၣ်လၢတပာ်ဖျါမံၤဘၣ်တဂၤအတၢ်မၤစၢၤလၢတနံၤညါအံၤ 21,009 ပီၢ်န့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤအံၤလီၤ. တၢ်ဘျုးလီၤ.